ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲးမ့ၢ်နီၤ, ဂီၤနံၤဟါနၤလၢအဂ့ၤ ကိးဒံကိးဂၤဒဲးနီၤ, ဒီပုၢ်ဒီဝဲၢ် သရၣ်မိၢ်ပၢ် ကၠီနီပူဝဲခဲလၢာ်မ့ၢ်နီၤ. တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်, ဒီးဒ်တၢ်ကစီၣ် ဟီၣ်ခိၣ်တၢ်ကစီၣ်အိၣ်ဝဲအသိးနီၤ, တၢ်ကစီၣ်ဒုးရၤလီၤသးဒီးအိၣ်ကလုာ်ကလုာ်လီၤ. ဒီးပသ့ၣ်ညါလီၤ ခဲအံၤလၢဘၣ်ဃးလၢမုၢ်ထီၣ်ကီၢ်ခၢၣ်သးတကပၤဒုး တၢ်ဒုးတၢ်ယၤ ဒုးဆူၣ်ထီၣ်ဒိၣ်ထီၣ်ဝဲဒၣ်မ့ၢ်နီၤ. ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤလၢယဲယညီနုၢ်ပာ်ဖျါန့ၣ် အဲၣ်ဒိးတဲပၠးဒီးဘၣ်ဃးလၢ ဟီၣ်ကဝီၤတၢ်လီၢ်လၢတၢ်ကဲထီၣ်သးလၢပကညီဟီၣ်ကဝီၤသ့ၣ်တဖၣ်လီၤမ့ၢ်နီၤ. ဒီးတၢ်ကစီၣ်တၢတပတီၢ်န့ၣ် ဘၣ်ဃးဝဲဒၣ်လၢသုးမီၤစိရိၤတကပၤ တၢ်ထၢဝဲဒၣ်သုးသီမ့ၢ်နီၤ. တၢ်ထၢဝဲဒၣ်သုးသီစးထီၣ်ဝဲဒၣ်လၢအပၣ်စ့ၣ်တ့ၣ်မ့ၢ်နီၤ, ပယီၤတဲအပၣ်စ့ၣ်တ့ၣ်တုၤလၢအပၣ်စ့ၣ် 20 ခီပညီ အဝဲ ထၢဝဲဒၣ်သုးသီ တၢ်သိၣ်လိတၢတပတီၢ် ဒီးတုၤလၢအပတီၢ် 20 န့ၣ်နီၤ သုးခဲလၢာ်န့ၣ် မၤန့ၢ်ဝဲဒၣ် သုးမီၤစိရိၤမၤန့ၢ်ဝဲဒၣ်သုးနီၣ်ဂံၢ်နီၤ ခဲလၢာ်န့ၣ် အဂၤတကလီၢ်လံနီၤ. ခဲအံၤလၢ ကစဲးအိးထီၣ်ကဒါဝဲဒၣ်နီၤ သုးတၢ်သိၣ်လိ အဝဲ 21 တုၤလၢ 23 အဂီၢ်န့ၣ် ဂုာ်ကျဲးစၢးဖီၣ်ကဒါပှၤသးစၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်. ဒီးတၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ KNU KNLA သုးက့နီၣ်ဂံၢ်လွံၢ်တကပၤ ပသ့ၣ်ညါလၢကစၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤ မီၤစိရိၤတၢ်သုးတၢ်စုဆူၣ်ကီၢ်တကးအဖီခိၣ် လၢတလါအတီၢ်ပူၤ ကမျၢၢ်တၢ်အိၣ်သးတၢ်ဂ့ၢ်တၢ်ကျိၤတၢ်ကစီၣ်. ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲဒၣ်လၢရ့ၣ်နီၣ်တၢ်ဂ့ၢ်ကီလၢကဲထီၣ်အသးခဲခဲလၢ ပသ့ၣ်ညါလၢ ကီၢ်မုၢ်ထီၣ်တကပၤ ဘၣ်ဃးလၢ Asia တကပၤမ့ၢ်ဂ့ၤ ဘၣ်သဂၢၢ်ဝဲဒၣ်တၢ်ဂ့ၢ်တခါအံၤ. ဒီးလၢကီၢ်ကၠီၣ်တဲၣ်တကပၤအီၤဒ်န့ၣ် ကၠီၣ်တဲၣ်ပဒိၣ်ကီၢ်ခိၣ်အီၤဒ်န့ၣ် အဝဲဘိးဘၣ်ရၤလီၤဝဲလၢကဖီၣ်ဂၢၢ်ပာ်စၢၤဝဲဒၣ် ဘၣ်ဃးလၢရ့ၣ်နီၣ်အလုၢ်အပှ့ၤလၢ 15 သီအတီၢ်ပူၤနီၤ. ဒီးတချုးလၢပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ဘၣ်န့ၣ် အဲၣ်ဒိးတဲတၢ်ဂ့ၢ်တစဲးဒီပုၢ်ဒီဝဲၢ်မ့ၢ်နီၤ. ဖဲ သုကထံၣ်လီၤဖဲစးသီနီၤ ယပာ်လီၤဝဲဒၣ်တၢ်ကစီၣ် ဖဲစးထီၣ်ဝဲဒၣ်ဖဲလါ March အံၤမ့ၢ်နီၤ ထီၣ်ဝဲဒၣ်တသီ ခံသီဒီးသၢသီ ဖဲဖဲန့ၣ်န့ၣ်နီၤ တၢ်ကစီၣ်န့ၣ် အဝဲဒၣ်ဖဲဖဲန့ၣ် ပကထံၣ်လီၤမ့ၢ်နီၤ အိၣ်ဝဲဒၣ်ဘၣ်ဃးလၢ တၢ်ကစီၣ်န့ၣ်ဘၣ်ယၤသၢခါနီၤ ဘၣ်ဃးဝဲဒၣ်လၢကဆီမဲတၢ်ဂ့ၢ်တခါ ဒီးဘၣ်ဃးဝဲဒၣ်လၢ အဝဲဒၣ်ပသ့ၣ်ညါလၢ KTLA ကီၢ်ခိၣ်နီၤ အဝဲသုးခိၣ်နဒါကမၤန့ၢ်ဝဲဒၣ် အဝဲကီၢ်သူလ့ၤထံဖိကီၢ်ဖိ ID တၢ်ဂ့ၢ် တၢ်ကစီၣ်တခါ ဒီးအလီၢ်အဝဲသၢခါတခါန့ၣ် ဘၣ်ယၤဘၣ်ထွဲဘၣ်ဃးဝဲဒၣ်ဒီး အဝဲမဟါကယပာ်လီၤဝဲတၢ်ဂ့ၢ်လၢ တၢ်ကစီၣ်လၢ မ့ၢ်လပၢ်တၢ်ဒုးမ့ၢ်နီၤ ခဲအဝဲန့ၣ် အဝဲတၢ်ကစီၣ်အီၤဒ်န့ၣ် ယက့ၤထုးလီၤတဲာ်က့ၤသၢဖျၢၣ်လီၤ ယ delete က့ၤမ့ၢ်နီၤ. ဘၣ်မနုၤအဃိလၢယ delete န့ၣ် ဒီပုၢ်ဒီဝဲၢ်တနီၤနီၤ တယာ်ဝဲတဘၣ်မ့ၢ်နီၤ ဆိကမိၣ်ဒၣ်တဲဝဲဒၣ်ဝဲမ့ၢ် ပပှၤ comment ဒၣ်ကန့ၣ် တမ့ၢ်တၢ်နီတမံၤအီၤ ဒီပုၢ်ဒီဝဲၢ် ယ delete န့ၣ် တၢ်ဂ့ၢ်န့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်ဒ် လီၤဆီဒၣ်တၢ်ဒီပုၢ်ဒီဝဲၢ်လၢအကဲဝဲဒၣ် YouTuber သ့ၣ်တဖၣ်မ့ၢ်နီၤ ပှၤလၢမၤ YouTube channel သ့ၣ်တဖၣ်မ့ၢ်နီၤ အဲၣ်ဒိးဟ့ၣ်ပလီၢ်သု ဟ့ၣ်ခီဟ့ၣ်နီၤလီၤတၢ်ဂ့ၢ်တခါအံၤမ့ၢ်နီၤ. သနာ်က့ ပှၤတနီၤနီၤဒ်ကသ့ၣ်ညါကလဲၤခီဖျိဘၣ်ဝံၤလံ ဒီးပှၤလၢဂဲၤ channel လၢ အနၢ်ပၢၢ်တၢ်ဂ့ၤဂ့ၤတဖၣ်မ့ၢ်နီၤ ပဝဲအီၤဒ်ဒီးခီဖျိပတၢ်ခဲလၢာ်ပတနၢ်ပၢၢ်ဘၣ်အဃိဒီးကဲထီၣ်သးဒီးပှၤ အခီပညီန့ၣ် ယတၢ်ကစီၣ်သၢဖျၢၣ်န့ၣ်နီၤ အဝဲ လၢပမ့ၢ်ကွၢ်လၢနၣ်ရံၣ်မ့ၢ်နီၤ အဝဲ နၣ်ရံၣ်န့ၣ် ပာ်န့ၣ်အိၣ်ဝဲဒၣ်ခဲလၢာ်န့ၣ် ပာ်လီၤ 1 နၣ်ရံၣ် ခီပညီမံးနံးဘၣ်ယၤမံးနံး 60 မ့ၢ်နီၤ ခီပညီဖဲတၢတဖျၢၣ်န့ၣ် ဘၣ်ယၤဖဲလါ March ထီၣ် 1 သီတဖျၢၣ်န့ၣ် မံးနံး 30 ဒီးခံဖျၢၣ်တဖျၢၣ်န့ၣ် ဘၣ်ယၤ အဝဲ လၢလါ March 2 သီ 1 သီတဖျၢၣ်န့ၣ် ဘၣ် 18 မံးနံးဧါ ဒီးလၢအဝဲလါ March 3 သီတခါအီၤဒ်န့ၣ် ကဲဝဲဒၣ် မံးနံး 20 ဒ်န့ၣ်မ့ၢ်နီၤ ပာ်လီၤလၢ 1 နၣ်ရံၣ် ပာ်လီၤ 1 နၣ်ရံၣ်သ့လီၤမ့ၢ်နီၤ 1 နၣ်ရံၣ်ဘျဲၣ်ဒ်န့ၣ် ဒီး ဖဲဖဲန့ၣ်န့ၣ် အဝဲဒၣ် ယတပလီၢ်သးစ့ၢ်ကီးဘၣ် ဒီးအဝဲလီၤဆီဒၣ်တၢ်ဖဲလါ March 1 သီန့ၣ် ယတၢ်ကစီၣ်န့ၣ်အီၤဒ်န့ၣ် အဝဲယဆ့ဝဲဒၣ်အခီပညီ intro intro ဒ်သိးလၢတၢ်ကစီၣ်တချုးဟဲဘၣ်ဒီး အိၣ်ဝဲဒၣ်ဒီးတၢ်သးဝံၣ်ဖိမတၤဖိ intro ဒ်န့ၣ် ဒီးအလီၢ်လံၤတခါန့ၣ် ယပတုာ်ဒီးယတ့ထီၣ်ဝဲလၢအသီတခါ ဒီးထီဘိန့ၣ် ကိးနံၣ်ဒဲးန့ၣ် ယတ့လၢအဝဲဒၣ်တဘျီယတ့န့ၣ် တၢ်ဂ့ၢ်ကီတကဲအီၤနီတဘျီ တၢ်တဘျီညါအံၤန့ၣ် အဝဲခီပညီ website လၢ X လၢယတ့ထီၣ်တခါနာ်က့မ့ၢ်နီၤ လၢယတ့ထီၣ်နာ်က့န့ၣ် ယပှ့ၤပာ်လီၤ အဝဲဖဲ KineMaster အပူၤလီၤ ယပှ့ၤပာ်စ့ၢ်ကီးလီၤ. ဒီးယပှ့ၤပာ်န့ၣ်ဒီး အဝဲဒၣ်အိၣ်ဒၣ်လၢအဝဲသ့ၣ်ပာ်လီၤဝဲဒၣ် music ခီပညီနပှ့ၤပာ်လံလီၤဒ်န့ၣ် music အီၤဒ်တမ့ၢ်လၢတၢ်သးဝံၣ်ဒီပူၤဒီပူၤ music လၢအိၣ်ဝဲဒၣ်လၢအစဲးကးပတီၢ်လီၤ. ခီပညီအိၣ်ကလုာ်ကလုာ်လီၤ music ဖဲန့ၣ် အိၣ်ဒီဒူၣ်ဒီထၢလီၤ အိၣ်ဝဲဒၣ် အဝဲ 15 စဲးကးအိၣ်လီၤဒ်ဒီး အဝဲစဲးကး 10 အိၣ် 7 စဲးကးအိၣ် 6 စဲးကးအိၣ်ဒ်န့ၣ်မ့ၢ်နီၤ. ဒီးဖဲန့ၣ် ယတ့ထီၣ်ဝဲဒၣ်ယ intro logo အဲၣ်တစဲးတမှဲၤလီၤဒ်ဒီး ယပုၢ်န့ၢ်ဝဲ ယဟံးန့ၢ်ဝဲ music အီၤဒ်န့ၣ် ယတခၢၣ်န့ၣ်လၢ music ဖးဒိၣ်ပူၤလၢဘၣ်ဃးလၢဒ်သိးလၢ ယပကစၢ် အဝဲ download ဘၣ်လၢ music ဂၤဝဲ ယခၢၣ်န့ၢ်ဝဲ ယတဟံးဘၣ်ဒ်မ့ၢ်နီၤ ယဆိကမိၣ်လၢအီၤ အဝဲအဲၣ်တခါဒီးပပှ့ၤဘၣ်လံလီၤဒ်ဒီး ခီပညီတနံၣ်ဒီးတနံၣ်မ့ၢ်နီၤ ပပှ့ၤဘၣ်ဝံၤလံလီၤဒ်ဒီး ခီပညီ website မ့ၢ်နီၤ ဒီးတၢ်သးဝံၣ်ဒီး free လီၤ အဝဲတစဲးတမှဲၤဖိယဲန့ၣ်မ့ၢ်နီၤ ဒီးအဝဲဖဲန့ၣ်န့ၣ်န့ၣ် ခီပညီအါတက့ၢ်လၢယ intro န့ၣ် အဝဲယ intro ယတၢ်ကစီၣ်အံၤမ့ၢ်နီၤ ဖဲတချုးနုာ်လီၤဒီးကတၢၢ်ဘၣ်န့ၣ် အိၣ်ဝဲဒၣ်ပတဲဒိအစဲးကး 20 နီၤ အဝဲတၢ် အဝဲတချုးနုာ်လီၤဘၣ်န့ၣ် စဲးကး 10 ဒီးကတၢၢ်န့ၣ် အစဲးကး 10 ဒ်န့ၣ် ဒီးပမ့ၢ်က့ၤကွၢ်န့ၣ် တၢ်ကစီၣ်သၢဖျၢၣ်န့ၣ် အိၣ်ဝဲဒၣ် အဝဲ 1 မံးနံးယါဒီးနီၤ အစဲးကး 60 ဒ်န့ၣ် ဘျီဒ်န့ၣ် ပမ့ၢ်က့ၤကွၢ်ကဒါလၢယတၢ်ကစီၣ်သၢဖျၢၣ်န့ၣ်မ့ၢ်နီၤ ဒီးပှၤ view အီၤဒ်န့ၣ် အ view န့ၣ်ဘၣ်အကထီၣ်ဘးဝဲဒၣ် အဝဲတဖျၢၣ်န့ၣ် 16,000 အါတက့ၢ်လၢ 10,000 စုဖီခိၣ်လီၤ. ကအိၣ်လၢ 30,000 40,000 ညါမ့ၢ်နီၤ ပှၤ view ဒီးအိၣ် comment ဒီးအိၣ်ဒီဒူၣ်လီၤဒ်န့ၣ် ဒီးယဲဒ်န့ၣ် ယၤန့ၣ် ယမၤတၢ်ကစီၣ်မၤတၢ်ကစီၣ်လီၤ ဒီပုၢ်ဒီဝဲၢ်နီၤ ယတကနၣ်ကြီတၢ်ကစီၣ်ဘၣ်မ့ၢ်နီၤ အဝဲယဆဲးဂီၢ်ဖဲယကစၢ်တၢ်ကစီၣ်လီၤဒ်န့ၣ် တၢ်ကစီၣ်ဂုၤဂၤယတကနၣ်ဘၣ် အါတက့ၢ်ယမ့ၢ်ကနၣ်န့ၣ် ယကနၣ် သရၣ်ဒ့န့ၣ်အတၢ်ကစီၣ်နီၤ လၢ ဘၣ်လီၤဟးကးကိးဝဲဒၣ်တၢ်ဂ့ၢ်တၢ်ကျိၤလၢဂၤန့ၣ် ကနၣ်မုာ်ဒီး ဒီး အါတက့ၢ်ယဟးကွၢ်ဝဲဒၣ်ဘၣ်ဃးလၢဒီပုၢ်ဒီဝဲၢ်လၢ အဝဲသ့ၣ်ဂဲၤဝဲဒၣ် food blogger လၢဟးခးဝဲဒၣ်မ့ၢ်ဂ့ၤ ဟးဖီတ့ၢ်ဝဲဒၣ်ပှၢ်ပူၤဒီး အါတက့ၢ်ယကွၢ်တၢ်န့ၣ် မ့မ့ၢ်တၢ်သူၣ်ဝံၣ်သးဆၢန့ၣ်အီၤဒ်န့ၣ် ယတစ့ၢ်ဝဲစးဒိၣ်ဒိၣ်ဘၣ် ယတဲလိၤလိၤ ဒီးယဟးကွၢ်ဝဲဒၣ်တၢ်လီၤနံၤတၢ်ဂီၤမူ ဒီးဒ်သိးအဝဲ ကၠီကၠီဖိတၢ်ဂီၤမူသ့ၣ်န့ၣ် ဒီးကၠီလီၤအဲၣ်တၢ်ဂီၤမူတၢ်ဘၣ်န့ၣ် ယကွၢ် ဒီးယဟးကွၢ်တၢ်ညါလီၤ ယတၢ်မုာ်ဘၣ်ယၤ ဒီးမ့တမ့ၢ်ယဟးကွၢ်တၢ်လၢတၢ်ဂ့ၢ်လၢ movie လၢပှၤပာ်ထီၣ်ဝဲဒၣ်လၢ အဝဲ YouTube ပူၤဒ်န့ၣ် ဒီးဖဲန့ၣ်န့ၣ် ယအဲၣ်ဒိးတဲပၠးဒီပုၢ်ဒီဝဲၢ်တစဲးမ့ၢ်နီၤ ဒီးဒုဒီးအဝဲတၢ်ဂ့ၢ်န့ၣ်ကဲထီၣ်သးဒီးယၤဒ်လဲၣ်န့ၣ် ယပာ်ထီၣ်တၢ်ကစီၣ်ဝံၤလီၤဒ်န့ၣ် တၢ်ကစီၣ်ခဲလၢာ်ခဲဆ့န့ၣ် အလဲၤသးဘၣ်ဘျီးဘၣ်ဒါခဲလၢာ်လီၤ. ဒီးအဝဲဒၣ် လၢ YouTube Studio Chat နာ်က့န့ၣ် အ issue တအိၣ်နီတခါဘၣ် ခဲလၢာ်န့ၣ် ဘၣ်ဘျီးဘၣ်ဒါလဲၤသးဂ့ၢ်ဝီခဲလၢာ်လီၤ. တၢ်ကမူးတၢ်ကမၣ်တအိၣ်ဘၣ် copyright တအိၣ်နီတခါဘၣ် original ခဲလၢာ်လီၤ. သနာ်က့န့ၣ် ယပာ်ပလီၢ်သးတခါ ဖဲလၢအဝဲဒၣ်ဘၣ်ဃးဝဲဒၣ်လၢ တၢ်လၢနမၤ YouTube န့ၣ် အဝဲ အိၣ်ဝဲဒၣ်ဒီး နပတံထီၣ်ဝဲဒၣ်စ့တခါန့ၣ်မ့ၢ်နီၤ တၢ်တခါန့ၣ်န့ၣ် ယထံၣ်ဝဲဒၣ်ပျၢ်ခိၣ်ခံဘိမ့ၢ်နီၤ ပျၢ်ခိၣ်န့ၣ် အဝဲ ဖးဒ့ထီၣ်သးဒ်သိးဒွဲၣ်ခီၣ်န့ၣ် တဲဒၣ်ဒီးအဝဲ ဖျါလၢ share မ့ၢ်နီၤ ယတပလီၢ်သးဒံးဘၣ်ဖဲန့ၣ် ခံသီတသီ ယတပလီၢ်သးဒံးဘၣ် သၢသီတသီယကွၢ်အီၤဒ်န့ၣ် လၢစ့ ခီပညီပှၤ view နၤ rate နၤ rate ဒီးတနံၤတနံၤ update ဝဲဒၣ် 24 hour န့ၣ်မ့ၢ်နီၤ လၢတၢ်သၢသီတီၢ်ပူၤန့ၣ် တၢ်ကစီၣ်သၢဖျၢၣ်အံၤန့ၣ် လၢတနၣ်ရံၣ်တီၢ်ပူၤန့ၣ် တၢ်ဟဲနုာ်ဒုးပတဲယတဲလိၤလိၤမ့ၢ်နီၤ အိၣ်ဝဲဒၣ်ယဲၢ်ပီၣ်ဘျဲၣ်မ့ၢ်နီၤ dollar န့ၣ် ယဲၢ်ပီၣ်ဘျဲၣ်ဒီးယကွၢ်ဒီး သနာ်က့ယက့ၤကွၢ်ကဒါက့ၤလၢ စ့တၢ်မၤနီၣ်စရီလၢယကဘၣ်ဒိးန့ၢ်ကဒါတပၤအီၤဒ်န့ၣ် အိၣ် 35 စဲးလီၤ. ဒီးစ့န့ၣ်လီၤမၢ်အံၤဝဲဒၣ် အဝဲပကတဲယလဲၣ် ယဲၢ်ပီၣ် 28 ဘးဘျဲၣ် လီၤမၢ်လီၤကၠီ လီၤမၢ်နီၤ သနာ်က့လၢ စရီပူၤန့ၣ် အဝဲဖျါ ဒီးယတနၢ်ပၢၢ်ဘၣ်နီၤ ယတနၢ်ပၢၢ်ဘၣ်လီၤဒုဒီး တၢ်ဂ့ၢ်တခါဒီး ယဆိကမိၣ်ဒီးကမၣ်သးတခါခါ ဒီးယက့ၤဆဲးကွၢ်ခဲလၢာ် လၢယ monitor ပူၤဒ့မတၤဒ် ယဆဲးကွၢ်ခဲလၢာ်ခဲဆ့လီၤ. ဘၣ်ဃးဝဲဒၣ်လၢယ software ပူၤမတၤခဲလၢာ်လၢ YouTube တပၤန့ၣ် တၢ်ခဲလၢာ်န့ၣ် တကမၣ်သးဘၣ်. ဘျီဒုဒီး ယသံကွၢ်ဝဲယသကိး ယသကိးလၢအဝဲသ့ဒိၣ်န့ၢ်ယၤဒံးမ့ၢ်နီၤ ခီပညီလၢ ပမ့ၢ်တဲလၢယသရၣ်သ့သ့လီၤ လၢအဝဲဘၣ်ဃးဟ့ၣ်ကူၣ်ဟ့ၣ်ဖးယၤလၢ တၢ်ဖံးတၢ်မၤဒီး ယသံကွၢ်လီၤန့ၣ် အဝဲဆဲးကွၢ်ဝဲနာ်က့ တဲဝဲဒၣ်လီၤဂာ်လၢန share န့ၢ်ပှၤကညီတဂၤမ့ၢ်နီၤ ဒီးယက့ၤဆိကမိၣ်က့ၤဃဲးဃဲးလီၤဒုန့ၣ် အီနီၤ ခီဖျိလၢ intro ဒီပုၢ်ဒီဝဲၢ်နီၤ intro န့ၣ်ထဲဒၣ်လၢ အဝဲ 1 မံးနံးလီၤ ဒီပုၢ်ဒီဝဲၢ်နီၤ လၢတၢ်ကစီၣ်သၢဖျၢၣ်န့ၣ် အဝဲဟံးဝဲစ့ပၢ်န့ၣ်လၢာ်ကၠီ အဝဲဟံးဝဲဒၣ်နီၤ ခီဖျိပကတဲလၢ ပှၤပုၢ်န့ၢ်ဝဲ scan ပှၤပုၢ်န့ၢ်ဝဲဒၣ် scan လၢအဝဲဒၣ် app လၢပပှ့ၤဝဲ music တဖၣ်န့ၣ် အဝဲပတပလီၢ်သးဘၣ်ခဲအံၤန့ၣ် ပှၤဂဲၤဝဲ အလီၤဆီဒၣ်တၢ်န့ၣ် ဒီပုၢ်ဒီဝဲၢ်တၢ်လၢယအဲၣ်ဒိးတဲန့ၣ် Apple ပှၤလၢအသူ Apple န့ၣ်နီၤ ပလီၢ်သး အဝဲန့ၣ်ပှၤဂဲၤမုာ်ကတၢၢ်လီၤ. ယဲန့ၣ် ယတသူ အါတက့ၢ်ယတသူကြီ Apple ယသူ Samsung လီၤမ့ၢ်နီၤ သနာ်က့ဒီး မ့မ့ၢ်လၢ အဝဲ ယ laptop ဒ်န့ၣ် သူလၢ Apple ဒ်န့ၣ် မ့မ့ၢ်လၢ Apple phone န့ၣ် ဘၣ်ပလီၢ်သးဒိၣ်ကတၢၢ်လီၤ ဒီပုၢ်ဒီဝဲၢ် အတၢ်ခူသူၣ်ဂ့ၤဖဲလဲၣ်ဂ့ၤဂ့ၤမ့ၢ်နီၤ အဝဲသ့ၣ်န့ၣ် န့ၢ်ဘၣ်ဝဲဒၣ်အအိၣ်မ့ၢ်နီၤ အဃိတၢ်န့ၣ် ယအဲၣ်ဒိးဟ့ၣ်ကူၣ်ဒီပုၢ်ဒီဝဲၢ်လၢအဒိ food blogger မ့ၢ်ဂ့ၤ အမၤဝဲ YouTube တဖၣ်မ့ၢ်ဂ့ၤမ့ၢ်နီၤ ဒ်သိးပှၤမၤ food blogger မ့ၢ်ဂ့ၤ ဟးခးထီၣ်သ့ၣ်တဖၣ်န့ၣ် ကွၢ်န့ၣ်လီၤဘှံးလီၤတီၤမ့ၢ်နီၤ နကန့ၢ်တၢ်ဂီၤမူတဖျၢၣ်တဖျၢၣ်န့ၣ် ခီပညီနဘၣ်လဲၤလၢကစၢၢ်ကလိကျါသဲးဒ်န့ၣ်ဒ်နုၤမ့ၢ်ဧါ နဘၣ်လိဒိ နကန့ၢ်ဘၣ်တၢ်ဂီၤမူတခါခါဒီး ဂီၤကွၢ်ကမၢန့ၣ် လၢကပၢၤထံလၢကပၢၤဝါအဃိတၢ်ဒီး လၢ intro တၢ်ဂီၤမူန့ၣ် ဒီပုၢ်ဒီဝဲၢ်နီၤ လၢခံန့ၣ် သုမ့ၢ်တ့ထီၣ် intro သနာ်က့န့ၣ် တၢ်ဂီၤမူ ဒီးသုကပုၢ်န့ၢ်ဘၣ်သးတၢ်သးဝံၣ်တခါခါအံၤန့ၣ် အဝဲဆဲးကွၢ်လီၤတံၢ်နီၤ အ free နာ်က့သ့ၣ်ဂ့ၤ ဒီပုၢ်ဒီဝဲၢ်နီၤ ခဲအံၤန့ၣ် scan သ့ၣ်တဖၣ်အိၣ်မ့ၢ်နီၤ ဒီးခီဖျိလၢအဝဲ ပမ့ၢ်တဲတၢ်ကတိၤလၢန့ၣ် အဝဲ က့န့ၣ်အီၤဒ်န့ၣ် အန့ၢ်ဒၣ်ဝဲတၢ်ဂ့ၢ်ကီတအိၣ်ဘၣ် ဘၣ်ဆၣ်သနာ်က့န့ၣ် ကဘၣ်ဒိက့ၤပှၤလၢဒ်သိးဝဲ ဒၣ်အီၤဒ်န့ၣ် ခီပညီနံၣ်ကတၢၢ်မ့ၢ်နီၤ နံၣ်ကတၢၢ်န့ၣ် နမ့ၢ်က့ၤချ့ထဲးနာ်က့ တၢ်ခဲလၢာ်စရီဘၣ်န့ၣ်အီၤဒ်န့ၣ် နဘၣ် အါတက့ၢ်ကိးနံၣ်ဒ်န့ၣ် ယဘၣ်က့ၤဟ့ၣ်က့ၤစ့ၢ်ကီးလီၤမ့ၢ်နီၤ ဘၣ်က့ၤဟ့ၣ်က့ၤလီၤ ဘၣ်မနုၤအဃိထဲန့ၣ်မ့ၢ်နီၤ အဃိတၢ်ဒီး အဝဲကဲထီၣ်ဝဲတၢ်မၤလိတခါလၢ အဝဲထဲဒၣ်တၢ်လၢ အဝဲ 1 မံးနံးလီၤ ပတဲတၢ်ဒ်အစဲးကး 10 စဲးကး 20 လီၤနီၤ အဝဲခၢၣ်ဝဲလၢကၠီ တနာ်က့ဝဲကွဲးဝဲသ့မးနီၤ တဲဝဲဒၣ်လၢ အဝဲခီဖျိလၢ music တခါအံၤမ့ၢ်နီၤ လီၤယက့ၤကွၢ်ဒၣ် information လီၤ တဲဝဲဒၣ်လၢပ share လိာ်သး 50-50 မ့ၢ်နီၤ, 50-50 ဝဲတဂၤ အဝဲ dollar ယဲၢ်ပီၢ် 20 ဘျဲၣ်န့ၣ် ဟ့ၣ်နၤ 35 စဲး, အဝဲန့ၣ် 50 လၢယဂီၢ်မ့ၢ်နီၤ, 50%, 50% လၢအဂီၢ်မ့ၢ်ဒီး အဝဲတီၢ်ဝံၤနၤ, အဝဲတီၢ်ဝံၤဝဲယဲၢ်ပီၢ်ဘျဲၣ်လၢယီၤဖဲန့ၣ်ဒီး 35 စဲးဒုးတၢ်ကွဲးဒုး no good လီၤနီၤ. အဃိန့ၣ် အဝဲ ပတဲလၢတၢ်ကစီၣ်ဒီး ပထံၣ်လၢဒီပုၢ်ဒီဝဲၢ်တဖၣ်ဒီးကနၣ်ဝံၤလံအဃိန့ၣ်မ့ၢ်နီၤ, လီၤဒ်န့ၣ် အဝဲယ delete ဝံၤခံဖျၢၣ်, ဒီးသၢဖျၢၣ်လၢာ်လီၤနီၤ ယ delete ဝံၤမ့ၢ်နီၤ, သနာ်က့ယက့ၤပာ်ကထၢထီၣ်ကဒါက့ၤအဝဲတဖျၢၣ်န့ၣ် ခီဖျိလၢယထုးက့ၤဝဲဒၣ်အဝဲ intro တခါန့ၣ် ဒီးယက့ၤဆွံနုာ်ကဒါက့ၤ, ယကစၢ် intro လၢယတ့ထီၣ်ပာ်အဝဲအလီၢ်လံၤတခါလီၤမ့ၢ်နီၤ, ဒီးယက့ၤဆဲးကွၢ်ကဒါတၢ်ခဲလၢာ်ဘၣ်ဘျီးဘၣ်ဒါကဒါက့ၤအသးမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ်မ့ၢ်နီၤ, တဘျီတခီၣ်န့ၣ် အဝဲတၢ်တခါလၢပကမၤအီၤန့ၣ်မ့ၢ်နီၤ, ပအဲၣ်ဒိးဟ့ၣ်ကူၣ်ဒီပုၢ်ဒီဝဲၢ်နီၤ, ဒီးဒ်သိးလၢယိၤကီၢ်မ့ၢ် ပှၤလၢအသ့ဘၣ်တဖၣ်ဒီး ပတတဲလၢအဝဲသ့ၣ်ဂီၢ်မ့ၢ်နီၤ, အဝဲသ့ၣ်နၢ်ပၢၢ်ဝဲလီၤ. အဃိတၢ်န့ၣ် လၢခံယက့ၤကွၢ်မ့ၢ်နီၤ, အဝဲပကတဲဒၣ်လဲာ် ခီပညီဒီး တနံၣ်နံၣ်ဆိသးပကလဲၤဝဲ intro လၢအသီမ့ၢ်နီၤ, သနာ်က့ တဘၣ်ကိၢ်ဘၣ်နီၤ, အဝဲတ့လၢသီသ့လီၤနီၤ, နမ့ၢ်တ့လၢ computer ပူၤသ့သ့လီၤ. အဃိန့ၣ် ယဆိကမိၣ်ယမၤညီတၢ် ယမၤလၢ phone ပူၤလီၤမ့ၢ်, အါတက့ၢ်မ့ၢ် ယသူၣ်လၢ phone တဲာ်တဲာ်တဲာ်ဒီး ယဆိကမိၣ် တၢ်ခဲလၢာ်တဘၣ်လိာ်ဘၣ်ဒါလီၤမ့ၢ်ဧါ, အဝဲတမ့ၢ်တၢ်ဂ့ၢ်ကီဘၣ်, ပတလိၣ်ဟံးန့ၢ်လ့ခါလ့ခါပာ်ဖှိၣ်ဘၣ်ဒီး ယဆိကမိၣ်သးမ့ၢ်ဝဲလဲၣ်, လၢန့ၣ် နပှ့ၤဘၣ်အ အဲးလံနီၤ, နပှ့ၤဘၣ်တနံၣ်တနံၣ်, နပှ့ၤဘၣ်အဝဲတနံၣ်ဝဲတနံၣ်ဝဲန့ၣ် အပှ့ၤဒိၣ်အပှ့ၤဆံးအိၣ်ဒ်န့ၣ်မ့ၢ်နီၤ, အိၣ်ဒီး quality ဒံး, ဒီးခီပညီန့ၣ် အဝဲဒ်သိး movie intro သ့ၣ်မတၤသ့ၣ်န့ၣ် အန့ၢ်ဘၣ်ခဲလၢာ်လံမ့ၢ်နီၤ, တၢ်တပာ်န့ၣ်ဆူလီၤ free လီၤယဲန့ၣ်, န့ၣ်အီၤဒ်ဘၣ်လဲၣ် ပှၤဒိၣ်ပိၢ်ထီၣ်မံၤဘါတထံးလီၤ, ဒီးတၢ်သးဝံၣ်ဖိတရဲၣ်တစဲးဖိစဲးကတဆံ ဝဲတီၢ်ဝံၤဒံးဘၣ်န့ၣ်နီၤ, သနာ်က့ ပကတဲမးတၢ်ကတိၤလၢလၢသးခုဘၣ်လၢဒီပုၢ်ဒီဝဲၢ်သ့ၣ်တဖၣ်ကနၣ်ဘၣ်တၢ်ကစီၣ်မ့ၢ်နီၤ, ဒီးလၢတၢ်န့ၣ်ယ delete အီၤဒ်န့ၣ် နမ့ၢ်လဲၤက့ၤအီၤဒီး အဝဲနာ်က့တနံၤလၢယဘၣ် ယဲနာ်က့သ့ၣ်ယတနံၤဘၣ် ယတခဲဘၣ်တၢ်တခါန့ၣ် တၢ်ဂ့ၢ်ကီတအိၣ်ဘၣ်မ့ၢ်နီၤ, ဘၣ်မနုၤအဃိတၢ်လၢအဂ့ၤန့ၣ် ပ process က့ၤတၢ်တဖၣ်ဂ့ၤလီၤမ့ၢ်နီၤ, အဃိဒီး sorry ဒီပုၢ်ဒီဝဲၢ်တဲတၢ်ထီတစဲးမ့ၢ်နီၤ, အဃိတၢ်ဒီး အဲၣ်ဒိးလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤဟးဂီၤညါလၢကတဲပၠးဒီပုၢ်ဒီဝဲၢ်အီၤဒ်န့ၣ် ဘၣ်ထွဲဘၣ်ဃးဝဲဒၣ်တၢ်ဂ့ၢ်အီၤဒ်န့ၣ်နီၤ ဝဲဒၣ်အဲၣ်ဒိးတဲတစဲးနီၤ, ဒီပုၢ်ဒီဝဲၢ်တနီၤနီၤတဲလၢမ့ၢ်နတဲလီၤတၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် ပာ်ဒီး KTLA ပာ်ဒီး KNU ဖီခိၣ်န့ၣ် ပှၤ comment ကန့ၣ်ကဘၣ်နီၤ, ယဲဒၣ်န့ၣ် ဒီပုၢ်ဒီဝဲၢ် ယတဲအလိၤလိၤလီၤ. တၢ်လၢ comment န့ၣ် အဝဲနမ့ၢ်တဘၣ်သးကွၢ်ဝဲန့ၣ် နပ့ၤသ့လီၤမ့ၢ်နီၤ, ခီပညီဒ်သိးနပှၤ comment နတန့ၢ်အီၤသ့သ့လီၤ, ယဲယအိးထီၣ် comment လီၤ, န comment မုာ် comment အီၤတၢ်ဂ့ၢ်ကီတအိၣ်ဘၣ်နီၤ, အဝဲန့ၣ် ယတၢ်ခါန့ၣ် ယတပာ်ပဒုၣ်အီၤယနီၢ်ဘၣ်, ယမူဒါလၢယပာ်တၢ်ကစီၣ်ယတဲလီၤမ့ၢ်ဝံၤန့ၣ်ဝံၤလီၤ, ယပာ်တၢ်ကစီၣ်ဝံၤန့ၣ် ယထီထီၣ်နၤယါ ဝံၤဒီးယမ့ၢ်အိၣ်လၢမံၤခိၣ်န့ၣ် ယဟးကွၢ်တၢ်ဂီၤမူဧါ, ယဟးကွၢ်လၢတၢ်လီၤနံၤကါ ယဟးကွၢ်လၢပှၤဖီတၢ်, တၢ်ဘၣ်န့ၣ်မ့ၢ်လီၤဘဲဒံးက့ၤဖီ ယၤလီၤယၤန့ၣ်, okay ဒီးတၢ်ဒီးယဖးတၢ်ကစီၣ်သ့ၣ်တဖၣ်လီၤမ့ၢ်နီၤ, အဃိန့ၣ် ပကလဲၤလၢတၢ်ဂ့ၢ်တၢ်ကျိၤတၢ်ကစီၣ်, တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါအီၤဒ်န့ၣ် တၢတပတီၢ်န့ၣ်မ့ၢ်နီၤ သုးမီၤစိရိၤထၢဝဲဒၣ်သုးသီသ့ၣ်တဖၣ်အံၤန့ၣ် စးထီၣ်ဝဲဒၣ်ဖဲ 2024 တုၤလၢ 2026 ဒီးတၢ်သိၣ်လိ သုးသီတၢ်သိၣ်လိအဘျီ 20 တီၢ်ပူၤအံၤန့ၣ်မ့ၢ်နီၤ ပတီၢ် 20 တီၢ်ပူၤန့ၣ် မၤန့ၢ်ဝဲဒၣ်သုးသီ အနီၣ်ဂံၢ်အဂၤ 1 ကလီၢ်ဃၣ်ဃၣ်မ့ၢ်နီၤ တၢ်ဂ့ၢ်တၢ်ကျိၤန့ၣ် တဲဝဲဒ်န့ၣ်, ဒီးသုးမီၤစိရိၤအံၤ ဒ်သိးဒီးသုးဂံၢ်ဘါကပှဲၤထီၣ်ကဒါက့ၤအဂီၢ် မီၤစိရိၤဒုးအိၣ်ထီၣ်ဝဲ ဘၣ်ဃးဝဲဒၣ်ဒီး တၢ်ကဘၣ်ကဲသုးတၢ်သိၣ်လိ အသီတၢ်ဘျၢအဖီခိၣ် ဘိးဘၣ်ရၤလီၤဝဲဒၣ် မီၤစိရိၤထၢဝဲဒၣ် ဒီးထၢဝဲဒၣ်ဒီး တဲဝဲဒၣ် ဒုးထီၣ်ဝဲဒၣ်ပှၤသးစၢ်သ့ၣ်တဖၣ်သုးတၢ်သိၣ်လိဝံၤခဲလၢာ်န့ၣ် နီၣ်ဂံၢ်ထီၣ်ဘးဝဲဒၣ်အဂၤ 1 ကလီၢ်နီၤ. သုးမီၤစိရိၤအံၤ ဘိးဘၣ်ရၤလီၤဝဲလၢဂံၢ်ဂီၤအူတၢ်ကဘၣ်တြီဆၢဒီး သဒၢထံကီၢ်အဂီၢ် တၢ်ဘံၣ်တၢ်ဘၢအဂီၢ်, တၢ်ကဘၣ်ဟံးထီၣ်ဖီၣ်ထီၣ်ဝဲမူဒါဖီခိၣ်, ဖဲန့ၣ်ဝံၤ မီၤစိရိၤအိးထီၣ်ဝဲဒၣ် ဘၣ်ဃးဝဲဒီးတၢ်ဘၣ်ကဲသုးသဲစးတၢ်ဘျၢအံၤအဖီခိၣ်, စးထီၣ်ဝဲဒၣ်လၢ အဝဲတၢ်ဘၣ်ကဲသုးသဲစးတၢ်ဘျၢသုးသီတၢ်သိၣ်လိ 1 တုၤလၢ 20 ခီပညီန့ၣ် စစ်မှုထမ်း စုဆောင်းတပ်သားသစ် အပတ်စဉ် စစ်ဒေသ အပတ်စဉ် 1 အပတ်စဉ် 20 ထိ မ့ၢ်နီၤ, ခီပညီခဲလၢာ်ခဲဆ့န့ၣ် သုးအဝဲထီၣ်ဝဲဒၣ်သုးတၢ်သိၣ်လိအံၤ ပျၢ်ဝဲဒၣ်ဂ့ၤဂ့ၤန့ၣ်လီၤ. တဲဝဲဒၣ် သုးမီၤစိရိၤတၢ်ထီၣ်ဝဲသုးတၢ်သိၣ်လိတၢတဘျီန့ၣ် ထၢဝဲဒၣ်သုးနီၣ်ဂံၢ်န့ၣ် 5000 ဂၤ, ခီပညီန့ၣ် တမ့ၢ်ထဲလၢအဝဲဒၣ်တၢ်လီၢ်တတီၤတီၤဘၣ်မ့ၢ်နီၤ, ခီပညီဒ်သိးလၢကီၢ်ဒီတဘ့ၣ် ခီပညီဒီး အဝဲပာ်ဖှိၣ်ပာ်ဖှိၣ်ဝဲဒၣ်ဒ်န့ၣ်ဒီး ပာ်ဝဲဒၣ်တဘျီအပတ်စဉ် 1 န့ၣ် ကဘၣ်အိၣ်ဝဲဒၣ်ဂၤ 5000, ခီပညီကထီၣ်ဝဲဒၣ်လၢ ကညီကီၢ်စဲၣ်ဟီၣ်ကဝီၤပူၤဖးအပူၤန့ၣ်ဒီး ကမ့ၢ် 100, 200 လၢသထူ ဖဲတဲဒိလၢတလၢကီၢ်စဲၣ်ဒ်န့ၣ်ဒ်နုၤမ့ၢ်နီၤ, လၢကီၢ်ဒီတဘ့ၣ်အပူၤန့ၣ် တဝီန့ၣ် အဂၤ 5000 ဒီး တဲဝဲဒၣ်ခီဖျိလၢ အဝဲသ့ၣ်သုးတၢ်သိၣ်လိစးထီၣ်ဝဲဒၣ်လၢတၢတဘျီ တုၤလၢပတီၢ်အ 20 ဘျီတဘျီန့ၣ် တၢ်သိၣ်လိန့ၣ်ပျၢ်ဝဲဒၣ်ဖဲလါ March 3 သီ 2026 န့ၣ် တၢ်တယာ်ဝဲလၢ အသီ အဘျီ 20 တီၢ်ပူၤန့ၣ် သုးသီနီၣ်ဂံၢ်ထီၣ်ဘးဝဲဒၣ် 1 ကလီၢ်န့ၣ်လီၤ. သုးမီၤစိရိၤအံၤ ဒ်သိးဂ့ၢ်ဂီၤအူသုးနီၣ်ဂံၢ်ကပှဲၤထီၣ် ဘၣ် ကပှဲၤထီၣ် ပှၤလၢအဟ့ၣ်ကူၣ်တၢ်နီၤ, အဝဲပှၤလၢအဟ့ၣ်ကူၣ်တၢ် ဟ့ၣ်သဆၣ်ထီၣ် ဟ့ၣ်စုနဲၣ်ကျဲန့ၣ်မ့ၢ်ဝဲဒၣ် မီၤစိရိၤခိၣ်နၢ်လီၢ်လံၤလၢအမ့ၢ်ဝဲဒၣ် သန်းရွှေ န့ၣ်လီၤ. စးထီၣ်ဝဲသုးတီတၢ်သိၣ်လိ, တၢ်တီခိၣ်ရိၣ်မဲ တၢ်ရဲၣ်တၢ်ကျဲၤ တၢ်ကဘၣ်ကဲသုးသဲစးတၢ်ဘျၢအံၤန့ၣ် စးထီၣ်ဝဲဒၣ်ဖဲလါ February အသီ 10 2024 န့ၣ်လီၤ. ဒီးခီဖျိတၢ်ဂ့ၢ်ကဲထီၣ်သးဖဲ 2021 ဖဲဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် အသုးဂံၢ်ဘါန့ၣ်လီၤဖးဒိၣ်ညါဖဲန့ၣ်မ့ၢ်နီၤ. ဒီးသုးမီၤစိရိၤသ့ၣ်တဖၣ်အံၤ အါတက့ၢ်န့ၣ် ထၢဝဲဒၣ်ပှၤသးစၢ် 18 နံၣ် 38 နံၣ် ပာ်ပနီၣ်ဝဲ လၢ ပှၤသးစၢ်သ့ၣ်တဖၣ်အံၤ ထီၣ်သုးတၢ်သိၣ်လိမ့ၢ်ဝံၤန့ၣ် ကဘၣ်နုာ်လီၤကဲဝဲသုးဟံးမူဒါလၢသုးပူၤန့ၣ် 2 နံၣ်တုၤလၢ 5 နံၣ်. ဘၣ်ဆၣ်သနာ်က့ ဒ်တၢ်သိၣ်တၢ်သီအသိးန့ၣ် သုးမီၤစိရိၤအံၤ ပာ်ဝဲလၢတၢ်မၤနီၣ်လီၤ. ထၢသုးနီၣ်ဂံၢ်တခီဒ်န့ၣ် သးစၢ် 12 နံၣ်ဒၣ်လဲာ်ထၢဝဲ 13 နံၣ်ဒၣ်လဲာ်ထၢဝဲ ပှၤသးပှၢ်တုၤလၢအနံၣ် 50 ဒၣ်လဲာ်ထၢဝဲဒၣ်န့ၣ်လီၤ. တုၤမ့ၢ်နုာ်လီၤလၢသုးပူၤန့ၣ် တညီလၢကဟးထီၣ်ဘၣ်လၢသုးလၢၤဘၣ်. တၢ်မၤလိကတီၢ် သုးမီၤစိရိၤအံၤ ဟ့ၣ်လိမၤလိဝဲဒၣ်တၢ်သိၣ်လိဒ်အမ့ၢ် သုးတၢ်ဟ့ၣ်စုနဲၣ်ကျဲ တၢ်ကူၣ်ထီၣ်ဖးလီၤဘၣ်ဃးဒုးယၤဂ့ၢ်ဝီ, သုးရဲၣ်လီၤသးတၢ်ဂဲၤလိ ခီပညီပှၤလီၤ break သ့ၣ်တဖၣ်မ့ၢ်နီၤ, စစ်ရေးပြ အခမ်းအနား န့ၣ် လီၤ break သ့ၣ်တဖၣ်မ့ၢ်ဂ့ၤ ဒီးဒုးယၤတၢ်ဂဲၤလိ အကလုာ်ကလုာ်ဘၣ်ဃးဝဲဒၣ်ဒီး ဒုးယၤရဲၣ်ကျဲၤ သုးဂ့ၢ်ဝီတကပၤ, ဟီၣ်ကဝီၤတၢ်မဲာ်ညါတၢ်ဒုးပျီ တၢ်သ့တၢ်ဘၣ်လီၤဆီ, ဒုးယၤတၢ်ရဲၣ်တၢ်ကျဲၤလီၤဆီကရူၢ်လီၤဆီ, တၢ်သ့တၢ်ဘၣ်သုးဂ့ၢ်ဝီတၢ်ဘံၣ်တၢ်ဘၢ, တၢ်ထီၣ်ဒုးဟီၣ်ကဝီၤဆီလီၤသုးကလၢၤဂ့ၢ်ဝီ ကဃံးကန့ၢ်အဂီၢ် ကဂၢၢ်ကကျၢၤအဂီၢ် တၢ်သ့တၢ်ဘၣ်လီၤဆီ, အါတက့ၢ်သိၣ်လိနဲၣ်လိဝဲ သုးသီတဖၣ် ဒီးသနူအဂၤဘၣ်ဃးလၢဒုးယၤဒီးပၢပြးလၢသုးတကပၤဂ့ၢ်ဝီန့ၣ်လီၤ. မီၤစိရိၤအံၤ တဲဝဲဒ်အံၤ ဘၣ်ဆၣ်သနာ်က့ သုးမီၤစိရိၤသုးသီတဖၣ်အံၤ တဘျီလၢ်လၢ်ဖဲတၢ်သိၣ်လိဝံၤန့ၣ် တၢ်ဘၣ်တၢ်ဆှၢန့ၢ်ဆူၣ်အဝဲသ့ၣ်ဆူတၢ်မဲာ်ညါဒီး တၢ်မၢနုာ်လီၤဆူတၢ်ဒုးပျီအပူၤ တနီၤသံတနီၤဃ့ၢ်ဖျိးဒီး ဒ်ပာ်လီၤဝဲတဲလီၤဝဲသုးတၢ်သိၣ်တၢ်သီလၢဟ့ၣ်ဝဲတၢ်သိၣ်လိအသိးန့ၣ် ပှၤလၢဃ့ၢ်ဖျိးသ့ၣ်တဖၣ်အံၤန့ၣ် တမ့ၢ်လၢဒိးန့ၢ်ဘၣ်ဘၣ်, မၤလိန့ၢ်ဝဲဆူၣ်သုးတၢ်သ့တၢ်ဘၣ်တစံးတက့ၢ် ဝံၤလီၤဒုန့ၣ် ထီထီၣ်ကျိခးကျိဘၣ်တစံးတက့ၢ်ဒီးမၢန့ၢ်ဝဲဆူၣ်လၢဘၣ်ဟဲတၢ်မဲာ်ညါန့ၣ်လီၤ. လၢကဘၣ်ဒုးတၢ် ဖဲတုၤလၢတၢ်မဲာ်ညါဟီၣ်ကဝီၤတပူၤလၢ်လၢ် ပှၤသုးဖိလၢ ဘၣ်တၢ်မၢန့ၢ်ဆူၣ်ကဲသုးသီသ့ၣ်တဖၣ်အံၤ မီၤစိရိၤသုးစဲးနီၣ်လီၢ်လံၤသ့ၣ်တဖၣ်န့ၣ် ဖီၣ်ဃံးက့ၤအဝဲသ့ၣ်တပတီၢ်ဒီးမၢဆူၣ်အဝဲသ့ၣ် လၢကျဲဘိဘိကလုာ်ကလုာ် ကဘၣ်ဖံးတၢ်မၤတၢ်လၢသုးကလၢၤပူၤ ဒၢၣ်ထံဖီမ့ၤ ဟံးတၢ်ဘံၣ်တၢ်ဘၢ ဒီးကဘၣ်အိၣ်ခိးတၢ်ဘံၣ်တၢ်ဘၢထၢခိသွဲသ့ၣ်တဖၣ် ဒီးပှၤဆီၣ်သနံးအဝဲသ့ၣ်လၢ အဝဲတၢ်လီၢ်ခံတကပၤအိၣ်ဝဲဒၣ်အဂ့ၢ်န့ၣ် သုးသီလၢဃ့ၢ်ဖျိးသ့ၣ်တဖၣ်စံးဝဲဒၣ်န့ၣ်လီၤ. တကပၤတခီဆၢကတီၢ်ခဲအံၤသုးမီၤစိရိၤအံၤ ဒ်သိးကအိးထီၣ်ကဒီးသုးတၢ်သိၣ်လိအသီ 21 တုၤလၢ 23 အဂီၢ်န့ၣ် ဂုာ်ကျဲးစၢးလူၤဖီၣ်ဝဲပှၤသးစၢ်တဖၣ်ရုၢ်ရုၢ် လီၤဆီဒၣ်တၢ်လၢကညီကီၢ်စဲၣ်ဟီၣ်ကဝီၤပူၤန့ၣ် ရၤမတံဝ့ၢ်ဒီးဝ့ၢ်ဖၣ်အၣ်န့ၣ် ဖီၣ်ဝဲအါထီၣ်ရုၢ်ရုၢ်အဂ့ၢ်န့ၣ်သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ် တပတီၢ်လၢတဲပၠးဒီပုၢ်ဒီဝဲၢ်မ့ၢ်နီၤ ပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ဃးဝဲဒၣ်လၢ တလါအတီၢ်ပူၤသုးမီၤစိရိၤအသုးတဖၣ် အတၢ်မၤထီဒါပှၤဟီၣ်ခိၣ်ဖိခွဲးယာ် ဖဲကီၢ်ဆၣ်ကစၢၢ်ဒိၣ်အပူၤမ့ၢ်နီၤ ဒီးတၢ်ဂ့ၢ်တၢ်ကျိၤဒ်ဘၣ်တၢ်ကွဲးလီၤဖဲလါမး 4 သီ 2026 အနံၣ် လၢ KNU လီၢ်ခၢၣ်သးမ့ၢ်နီၤ KNU ကညီဒီကလုာ်စၢဖှိၣ်ကရၢ ကီၢ်ဆၣ်ကစၢၢ်ဒိၣ် လၢမ့ၢ်ဝဲသရက်ချောင်းနယ်မြေ စူစ့ဖၠါသဝီ မ့ဒၣ်သဝီ ကိးဒၣ်လၢကနဲသရံသဝီ ကနဲသရံသဝီ ဝ့ဝၣ်သဝီ ဖၠ့ဖၠူသါသဝီ ကိးဒၣ်လၢယငဲသဝီ ဒီး ချီချီသဝီတဖၣ်ပူၤ ဖဲ2026 နံၣ် လါ February 11 သီအနံၤ တုၤလၢလါ February 27 သီအနံၤန့ၣ် သုးမီၤစိရိၤကဘီယူၤ 112 ခးလီၤတၢ် 28 ဘျီ ကဘီယူၤ jet fighter ခးလီၤတၢ်ဃိးဘျီအဃိ ကမျၢၢ်ဘၣ်ဒိ 10 ဂၤသံတဂၤ ကမျၢၢ်ထံဖိကီၢ်ဖိဘၣ်ဒိ ကမျၢၢ်ဟံၣ်ဃီဘၣ်ဒိ 11 ဖျၢၣ်ဒီး သုးမီၤစိရိၤမၤသံ ကမျၢၢ်စုမဲာ်ကမဲာ်ဃီဒုန့ၣ် နွံဂၤန့ၣ်လီၤ. သုးမီၤစိရိၤတဖၣ်ကဘီယူၤတဖၣ်ခးလီၤတၢ်ဒီးမၤထီဒါဟီၣ်ခိၣ်ဖိခွဲးယာ် ကိးမုၢ်နံၤဒဲးအဃိ ကမျၢၢ်လၢအအိၣ်ဆိးဖဲဒူသဝီသ့ၣ်တဖၣ်အပူၤ ဘၣ်ကွၢ်ဆၢၣ်မဲာ်သးသမူတၢ်ဘၣ်ယိၣ်ဒီးတၢ်ဘၣ်ဃ့ၢ်အိၣ်သဒၢအသးထီဘိကဲထီၣ်ဝဲဒၣ်အဂ့ၢ်န့ၣ် ခဲအံၤ ပှၤကမျၢၢ်လၢဘၣ်ဃ့ၢ်အိၣ်သဒၢအသးန့ၣ် နီၣ်ဂံၢ်အါထီၣ်ကဒီးအဂၤ 500 စုဖီခိၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါတဲပၠးဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံတခါန့ၣ် လၢကညီကွဲၤလ့လိၤသန့ၤတပၤတၢ်ပာ်ဖျါလီၤမ့ၢ်ဒီပုၢ်ဒီဝဲၢ်မ့ၢ်နီၤ. အဝဲတၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ်ဒ် ဒီပုၢ်ဒီဝဲၢ်မ့ၢ်နီၤ, ဝဲဒၣ်ဘၣ်ဃးဝဲဒၣ်လၢရ့ၣ်နီၣ်တၢ်ဂ့ၢ်မ့ၢ်နီၤ, ခဲအံၤဒုးကဲထီၣ်အသးနီၤ, ရ့ၣ်နီၣ်တၢ်ဂ့ၢ်တပၤဒီး ပသ့ၣ်ညါလီၤနီၤ လၢတၢ်ဘၣ်ကွၢ်ဆၢၣ်မဲာ်လၢသိတပၤမ့ၢ်နီၤ, လၢကဖီၣ်ဂၢၢ်ဃာ်ဝဲရ့ၣ်နီၣ်သိအပှ့ၤလၢ 15 သီတီၢ်ပူၤန့ၣ် အဂ့ၢ်န့ၣ် ကၠီၣ်တဲၣ် ကိတိာ်ခိၣ်နၢ်ပာ်ဖျါဝဲဒၣ်နီၤ, ခီပညီကၠီၣ်တဲၣ်အပဒိၣ်ပပှၢ်သ့ၣ်တဖၣ်မ့ၢ်နီၤ, ကဖီၣ်ဂၢၢ်ဃာ်ဝဲဒၣ်ရ့ၣ်နီၣ် သိ, diesel သိဒွဲၣ်အကလုာ်ကလုာ်အပှ့ၤလၢ 15 သီတီၢ်ပူၤအဂ့ၢ် ကၠီၣ်တဲၣ်ကိတိာ်ခိၣ်ကျၢၢ် အဝဲအမံၤယါလၢတၢ်ဂၤအံၤ ကိးဒၣ်လၢ အနုၣ်ထ့ၣ် နလဲၣ် ဆၣ်နဖးရူၣ်ခိၣ် ဖးတဘၣ်အံၤဘၣ် ဒီပုၢ်ဒီဝဲၢ် sorry မ့ၢ်နီၤ, ကွဲးထီၣ်ခိတၢ်ယဲလၢကလၤဝါကျိာ်မ့ၢ်နီၤ, တဲလၢယိၤကီၢ်ခိၣ်န့ၣ်ဝံၤလီၤ ပှၤသ့ၣ်ညါလီၤမ့ၢ်နီၤ, ဒီးအဝဲပဒိၣ်ခိၣ်နၢ်ဒိၣ်ထီတဖၣ်ပာ်ဖျါဝဲအဂ့ၢ် ကၠီၣ်တဲၣ်တၢ်ကစီၣ်သန့တဖၣ်ပာ်ဖျါထီၣ်ဝဲဒၣ် ဖဲတနံၤအံၤလါမး 4 သီန့ၣ်လီၤ. ဒ်ကီၢ်ကၠီၣ်တဲၣ်ကိတိာ်ခိၣ်နၢ်အတၢ်ဘိးဘၣ်ပာ်ဖျါအသိးန့ၣ် တၢ်ရဲၣ်တၢ်ကျဲၤအံၤမ့ၢ်ဒ်သိး သိအလုၢ်အပှ့ၤ သုတထီၣ်တဂ့ၤအဂီၢ်ဒီး တၢ်ကဘၣ်ပှ့ၤစိပာ်ဝဲသိလၢပနံာ်ဒၢပူၤဘၣ်အသိး ကျးတဖၣ်ကဘၣ်ဆါဝဲရ့ၣ်နီၣ်သိ 1 လံတာ်န့ၣ် 29 ဖီၣ်, ခီပညီ 29 ဘးဒီး 94 စဲးဒ်န့ၣ်မ့ၢ်နီၤ, အဝဲလၢယိၤက့ယိၤတပၤမ့ၢ်နီၤ ဘးန့ၣ်လီၤ. ခီပညီ အဝဲ 1 လံတာ်န့ၣ် ကဘၣ်မ့ၢ်ဝဲ 29 ဘးဒီး 94 စဲး ခီပညီပာ်လီၤ 20 ပာ်လီၤ 30 ဒ်န့ၣ်မ့ၢ်နီၤ, အဂ့ၢ်န့ၣ်ပာ်ဖျါဝဲန့ၣ်လီၤ. လၢန့ၣ်အမဲာ်ညါ ဒ်သိးတၢ်အီၣ်ကဘျံးအီၣ်ကဘျၣ်လၢကမျၢၢ်ပှၤသူစွဲသိတဖၣ်အဖီခိၣ်သုတအိၣ်တဂ့ၤအဂီၢ်န့ၣ် ဘၣ်ဃးသိအလုၢ်အပှ့ၤတၢ်ဂ့ၢ်အံၤ တၢ်ပှ့ၤတၢ်ဆါ တၢ်ပှ့ၤတၢ်ဆါကိတိာ်ဝဲၤကျိၤနီၤ, ဘၣ်ဃးဝဲဒၣ်လၢ အဝဲပကတဲလၢ စီးပွားရေးဌာန မ့ၢ်တကပၤမ့ၢ်နီၤ, ဘၣ်ဃးဝဲလၢ အဝဲဒၣ်မုၢ်ကျိၤဝဲၤကွာ်ခိၣ်တကပၤန့ၣ် ပှၤလၢကၠီၣ်တဲၣ်ပၤနီၤ ပဘိၣ်ဘၣ်ဒါတဖၣ် ကကိးကွၢ်ဝဲဘူးဘူးတံၢ်တံၢ်အဂ့ၢ်န့ၣ် ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. ကီၢ်ကၠီၣ်တဲၣ်အပူၤ ဘၣ်ဃးဒီးစဲးဖီကဟၣ်ရ့ၣ်နီၣ်သိတၢ်ရၤလီၤအသးအံၤ ထံဆၢကီၢ်ဆၢဟီၣ်ကဝီၤတနီၤပူၤ တၢ်ဃံးတၢ်စ့ၤအိၣ်ထီၣ်ဝဲဒၣ်လံအဂ့ၢ် သ့ၣ်ညါဘၣ်ဒ်ကၠီၣ်တဲၣ်လီၢ်ကဝီၤ တၢ်ကစီၣ်သန့တဖၣ်ရၤလီၤအသးအသိးန့ၣ်လီၤ. တကးဒံးဘၣ်နီၤ ကီၢ်ကၠီၣ်တဲၣ်ကီၢ်ဆၢမဲၢ်စီးဝ့ၢ်ဟီၣ်ကဝီၤပူၤ ရ့ၣ်နီၣ်သိကျးတနီၤသိလၢာ်ကွံာ်ဝဲအဂ့ၢ်န့ၣ် မဲၢ်စီးဝ့ၢ်ကီၢ်ပယီၤခီကီၢ် ပှၤမၤတၢ်ဖိတဂၤစံးဝဲအသိးန့ၣ်လီၤ. တဲဝဲဒၣ် ဒီးစဲးကွဲးဝဲတၢ်ဂ့ၢ်ဒ်အံၤ, မဲၢ်စီးဝ့ၢ်ပူၤ တၢ်အိၣ်သးခဲအံၤဒုး ပှၤလဲၤဒၢလီၤသိန့ၣ် န့ၢ်ဒံးဒၣ်တၢ်လီၤ. ဘၣ်ဆၣ်မ့မ့ၢ်ကျးတနီၤဒုး သိတအိၣ်လၢၤဘၣ်. ပှၤတနီၤနီၤဘၣ်ကိၢ်ဘၣ်ဂီၤဝဲလၢသိကလၢၤအဃိ လဲၤပှ့ၤသိလဲၤစိာ်ဃုာ်ဝဲဒၣ်ဒီး အသိဒၢတၢ်ဒၢအိၣ်ဝဲအဃိ ကဒိးန့ၢ်ဘၣ်သိအဂီၢ် ပဘၣ်အိၣ်ခိးဖးယံာ်ညါန့ၣ်လီၤ. အဂ့ၢ်န့ၣ်စံးဝဲန့ၣ်လီၤ. ကမျၢၢ်လီၢ်ကဝီၤဖိတဖၣ် ဘၣ်ယိၣ်ဘၣ်ဘှီတၢ်ဒီး ဂုာ်ပှ့ၤကရီဝဲရ့ၣ်နီၣ်သိအဃိ ကီၢ်ကၠီၣ်တဲၣ်ကလံၤထံးကီၢ်ဆၢတးကီၢ်ရ့ၣ် ကီၢ်ဆၢမဲၢ်စီး အူဖၣ် ထါစီၤယါဃုာ်ဒီးဝ့ၢ်ဟီၣ်ကဝီၤအဂၤတဖၣ်အပူၤ မဟါလါမး 3 သီဒီး 4 သီနံၤ အပူၤ ရ့ၣ်နီၣ်သိကျးတဖၣ်အပူၤ ပှဲၤကတံာ်ဝဲ ထဲသိလ့ၣ်ဒီးသိလ့ၣ်ယီၢ် အသးကဲထီၣ်ဝဲဒၣ်အသးန့ၣ်လီၤ. ခီပညီစဲဘူးဒီးပှၤအိၣ်ပှဲၤပှဲၤဒ်န့ၣ်မ့ၢ်နီၤ. လၢတၢ်န့ၣ်အဃိ ကျးတနီၤဘိးဘၣ်ပာ်ဖျါဝဲလၢ တၢ်ဘၣ်ပှ့ၤပာ်ဝဲလၢတၢ်ဒၢဖးဒိၣ်အပူၤဘၣ်ဒီး သိလ့ၣ်တခိၣ်ဒၢနုာ်လီၤသိန့ၢ်ဒၣ်ထဲ 500 ဘးအိၣ်ဝဲအဂ့ၢ်န့ၣ် ကၠီၣ်တဲၣ်တၢ်ကစီၣ်သန့တပၤပာ်ဖျါဝဲန့ၣ်လီၤ. ခီဖျိမုၢ်ထီၣ်ကီၢ်ခၢၣ်သးအမဲရကၤ အံရၣ်ထံကီၢ်တဖၣ်ဒုးယၤတၢ်ပ့ၢ်ဆၢဒိၣ်ထီၣ်ဒီး ဟီၣ်ခိၣ်ဒီဖျၢၣ်ဖၠါတၢ်ဘၣ်ယိၣ်အိၣ်အဃိ စဲးဖီကဟၣ်ရ့ၣ်နီၣ်သိအပှ့ၤတဂၢၢ်တကျၢၤ ကဲထီၣ်ဝဲဒၣ်အသးအဂ့ၢ် သ့ၣ်ညါဘၣ်ဒ်ဂုၢ်ထံဂုၢ်ကီၢ်ဂၤ sorry တၢ်ကစီၣ်တၢ်ပာ်ဖျါအိၣ်ဝဲဒၣ်အသိးန့ၣ်လီၤ. ဒ်န့ၣ်အသိး ကီၢ်ကၠီၣ်တဲၣ်အပူၤ ဘၣ်ဃးရ့ၣ်နီၣ်သိအံၤ အါတက့ၢ်တၢ်ဟံးန့ၢ်ဝဲဒၣ်လၢမုၢ်ထီၣ်ကီၢ်ခၢၣ်သးထံကီၢ် ဒိၣ်ထီတဖၣ်အအိၣ်အဃိ ဒုးယၤတၢ်ပ့ၢ်ဆၢ အိၣ်ထီၣ်ဝဲဒ်အံၤအဖီခိၣ် တၢ်ဘၣ်ဒိဘၣ်ထံးဘၣ်ဃးမုၢ်ကျိၤဝဲၤကွာ်ဒီး ကဲထီၣ်အသး ချံသဒံးအဖီခိၣ်န့ၣ် တၢ်ပလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ် ပမ့ၢ်ကွၢ်လၢကၠီၣ်တဲၣ်ကီၢ်တပၤဒီး အဝဲသ့ၣ်ကၠီၣ်တဲၣ်ခိၣ်နၢ်တပၤန့ၣ် ရဲၣ်ကျဲၤဝဲလၢအဂ့ၤကတၢၢ်လီၤ. သနာ်က့မ့မ့ၢ်လၢကီၢ်ပယီၤတပၤဒီး ဖးနးယၤဒီပုၢ်ဒီဝဲၢ်ခဲအံၤနီၤ, ဒီးပှၤသံကွၢ်လၢပယီၤ အဝဲသုးမီၤစိရိၤပှၤကတိၤတၢ်ဘၣ်စီၤမဲထိတဲဝဲဒၣ်တဘၣ်ကိၢ်ဘၣ်ဂီၤတဂ့ၤမ့ၢ်နီၤ, တိၢ်လီၤတိၢ်တန့ၢ်ဘၣ်တဲဝဲဒၣ်, အဝဲဖးန့ၢ်လီၤလၢကီၢ်ပယီၤတပၤတလိၣ်တဲလၢၤဘၣ်မ့ၢ်နီၤ. Okay ပှၤဝဲဒၣ်ပှၤထံပှၤကီၢ်ဒီး ပှၤဘၣ်ကိၢ်ဘၣ်ဂီၤလၢသိတၢ်ဂ့ၢ်မ့ၢ်နီၤ, မ့မ့ၢ်လၢပဝဲပအိၣ်ကီၢ်အမဲရကၤဒီး သိဒုး တဒ်သိးလိာ်သးဘၣ် ဒီပုၢ်ဒီဝဲၢ်, အမဲရကၤအီၤဒ်န့ၣ် state တဘ့ၣ်ဒီးတဘ့ၣ်တဒ်သိးဘၣ် ဒီပုၢ်ဝဲၢ် သိတၢ်ဆါတၢ်ပှ့ၤနာ်က့နီၤ, သိဒုးအပှ့ၤထီၣ်လီၤပှ့ၤလီၤဘျီဘျီ, ဒီးပမ့ၢ်ဘၣ်တဲပအိၣ်ဖဲ state တဘ့ၣ် Nebraska န့ၣ် သိပှ့ၤဖးဘၣ်ဒံးလီၤမ့ၢ်နီၤ, ဒီး state ဒ်သိးလၢအအိၣ်တဘူးတဖီၣ်လၢနံၤသ့ၣ်တဖၣ်ဒ်သိး California သ့ၣ်နီၤ, ကကလၢ North Carolina သ့ၣ်တဖၣ်န့ၣ်ဒုး သိဒုးနထိၣ်သတြီၤဒီး အဝဲ ကီၢ်ခၢၣ်သးလံတသ့ဘၣ်မ့ၢ်နီၤ, သိလၢန့ၣ် မ့မ့ၢ်ဒ်သိးလၢ တဲဒိ 91 တၢ်တဖၣ်န့ၣ်မ့ၢ် ဘၣ်ထီၣ် 1 liter န့ၣ် အပှ့ၤကအိၣ်လၢ အဝဲ 5 ဘး 6 ဘးဃၣ်ဃၣ်မ့ၢ်နီၤ, မ့ၢ်ပအိၣ်ဖဲဒုးအါတက့ၢ် 3 ဘး ထီၣ်ဝဲ 4 ဘးတဘျီ လၢခံ 3 ဘး 3 ဘးဆူဖီလာ် သနာ်က့သိန့ၣ်အဂ့ၤကလၢာ်လီၤမ့ၢ်နီၤ, ကါသိအိၣ်ကလုာ်ကလုာ်လီၤ, ဒီးဒိးသန့ၤအသးလၢစဲတဖျၢၣ်တဖျၢၣ်စ့ၢ်ကီးမ့ၢ်နီၤ, အဝဲဒ်န့ၣ်အိၣ်ဒံး သနာ်က့ဒီးလၢကီၢ်အမဲရကၤန့ၣ်နီၤ ပှၤဝဲဒၣ်ပှၤဂုၤလိာ်သးလၢသိ ပထံၣ်ဘၣ်နီၤ, အဝဲလၢညါန့ၣ် ဘၣ်ဂုၤလိာ်သးလၢ tissue နီၤ, နီၣ်ကွံာ်ခံဒုးအိၣ်ဘၣ်ဖးန့ၢ်လၢညါ tissue ပှ့ၤထီၣ်တဘျီန့ၣ် ဖးန့ၢ်လီၤ ဒီပုၢ်ဒီဝဲၢ်နီၤ, ဘၣ်ဘျီန့ၣ်လၢဘုသးနီၤ စကယံၤဂီၢ် tissue လၢညါဘျီန့ၣ် ပှၢ်ဖးန့ၢ် ဘၣ်ယၤကီၢ်ဒီတဘ့ၣ်ဧါ, နလူၤ order လၢ online န့ၣ် ပှၤ tissue တခိၣ်န့ၣ် အပှ့ၤဘိၣ် ပှ့ၤဖဲထူန့ၣ်တဘိညါနီၤ, ဖးန့ၢ်လီၤမ့ၢ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ, မ့ၢ်ကိးလၢတၢ်ဂ့ၢ်တၢ်ကျိၤတၢ်ကစီၣ်လၢယတဲလီၤတၢ်လၢတၢ်ချုးတၢ်ကစီၣ်ဘၣ်ဒီး လဲၤသးလၢထီတစဲးဒီးဃ့ကညးဝဲဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် ဘၣ်ဃးလၢတၢ်ဖံးတၢ်မၤတခါခါအံၤ ဒီပုၢ်ဒီဝဲၢ်မ့ၢ်နီၤ, အဝဲတၢ်လၢကကဲထီၣ်ကလိၣ်ထီၣ်ဒီးပှၤမ့ၢ်န့ၣ် ပဘၣ်ဂုာ်ကျဲးစၢးတၢ်ဆၢကတီၢ်ဖးအံၤညါ, အဃိတၢ်န့ၣ်နီၤ ပှၤအါဂၤဒီးကအိၣ်ဝဲဒၣ်ဒီးအတၢ်သ့တၢ်ဘၣ်လီၤဆီဝဲဒီး business ဒၣ်ဝဲမ့ၢ်နီၤ. သနာ်က့လၢပမၤတၢ်ကစီၣ်မ့ၢ်မၤ YouTube မ့ၢ်ဂ့ၤန့ၣ် မ့မ့ၢ်နမၤတၢ်ကစီၣ်န့ၣ် အိၣ်ဒၣ်လၢ နတဲလီၤဒီးနရၤလီၤနဖးလီၤလီၤ ဒီပုၢ်ဒီဝဲၢ်နီၤ, တမ့ၢ်တၢ်လၢအကီခဲထဲန့ၣ်တဲဘၣ်, ဘၣ်ဆၣ်သနာ်က့ တၢ်တခါလၢနကဒိးန့ၢ်ဘၣ်အဘူးအလဲန့ၣ် တမ့ၢ်တၢ်ညီညီဒ်သိး နထံၣ်ဘၣ်ဘၣ်စ့ၢ်ကီးဘၣ်မ့ၢ်နီၤ. အဃိတၢ်ဒီး မ့မ့ၢ်ဒီပုၢ်ဒီဝဲၢ်လၢ အမၤဘၣ်ဃးဝဲလၢ drama movie နီၤ food blogger မ့ၢ်ဂ့ၤနီၤ ဘၣ်ဃးဝဲဒၣ်လၢတၢ်လိာ်ခိၣ်လိာ်ကွဲလၢအဂၤသ့ၣ်တဖၣ်န့ၣ် အဘၣ်အဝဲသ့ၣ်န့ၣ် ပမ့ၢ်က့ၤကွၢ်န့ၣ် ဘၣ်ဟ့ၣ်လီၤတၢ်ဆၢကတီၢ်ဖးယံာ်ညါမ့ၢ်နီၤ, တၢ်လၢနကဒိတၢ်ဂီၤမူတခါနာ်က့ကကဲထီၣ်န့ၣ် လၢတၢ်ဆၢကတီၢ်ယ့ၤ ဒီးနဘၣ် ဒီးသမုၣ်သကိးယ့ၤ နဘၣ်အဝဲ နဘၣ်ဟ့ၣ်လီၤနသးန့ၣ် တၢ်ဆၢကတီၢ်အိၣ်ဒံး တမ့ၢ်လၢဆ့ၣ်နီၤဖးလီၤတဲလီၤဒ်သိးပှၤဘၣ်နီၤမ့ၢ်နီၤ. ဒီးပှၤဒိတၢ်ဂီၤလၢဘၣ်ဃးအီၣ်တၢ်အီတဖၣ်စ့ၢ်ကီးမ့ၢ်နီၤ, ဒ်သိးအီၣ်ဝံၣ်ဒူၣ်အံၤ နဘၣ်ဒ်သိးပရံသးကထုးန့ၢ်သး နဘၣ်ဂုာ်ကျဲးစၢးအီၣ် တကးဘၣ်န့ၣ် ကအီၣ်ဘၣ်ကအီဘၣ်နာ်က့နီၤ ကန့ၢ်အီၣ်တခွးတခွးန့ၣ် နကစၢ်ဘၣ်ဃု နကစၢ်ဘၣ်ဖးမ့ၢ်နီၤ, ဒ်သိးဒီပုၢ်ဒီဝဲၢ်လၢဟးဃုခးတၢ်သ့ၣ်တဖၣ်နာ်က့နီၤ ဘၣ်လဲၤဝဲလၢကစၢၢ်ကလိအကျါ ဒ်န့ၣ်ဒ်န့ၣ်မ့ၢ်နီၤ, ဒီးပသ့ၣ်ညါစ့ၢ်ကီးနီၤ တၢ်ဂီၤမူဒီးပာ်ဟးဝဲ တဘျီခီဒီးကစၢ်ပာ်လီၤဝဲတဘျီတကုာ်တဘျီတကုာ် ဒီးပှၤကွၢ်မုာ် ဒီးတနီၤနီၤဒ်န့ၣ် ဆိကမိၣ်ဝဲလၢပှၤလဲၤတဘျီ လဲၤဒီယုၢ်ဒီပျၢၤယဲန့ၣ်အိၣ်စ့ၢ်ကီးဒီး အဝဲသ့ၣ်နာ်က့ လၢန့ၣ်ဒီး နၢ်ဟူတနီၤနီၤ ဟီၣ်ကဝီၤတနီၤနီၤ လဲၤဝဲဒၣ်ယံာ်ယံာ်မးတဘျီစ့ၢ်ကီးလီၤ. သနာ်က့ဒီးပှၤတြီဝဲသ့ၣ်အိၣ်စ့ၢ်ကီးလီၤ. သနာ်က့ဒီး ပဟ့ၣ်ဂံၢ်ဘါလီၤ. မ့မ့ၢ် တၢ်လၢတၢ်ကစီၣ်န့ၣ် ဒီပုၢ်ဒီဝဲၢ်အိၣ်ဒီးအရူ အိၣ်ဒီးတၢ်သိၣ်တၢ်သီဒံးမ့ၢ်နီၤ. တၢ်လၢ YouTube န့ၣ် တမ့ၢ်ဒ်သိး Facebook ဘၣ်. နမ့ၢ် Facebook န့ၣ် နကုၢ်ဒီးနဟးတဲနလၤလီၤဖဲကလိၤလိၤဝံၤလီၤ. အဝဲတၢ်ဒူၣ်တၢ်ဆၢတအိၣ်ဘၣ်. အဝဲန့ၣ်အီၤဒုဒီး မ့ၢ်လၢအရံလပာ်အီၤဒု န့ၢ်တ့ထဲလဲၣ် န့ၢ်တ့ထဲလဲၣ်အီၤဒု တယာ်တဘၣ်. သနာ်က့မ့မ့ၢ်လၢ YouTube ဒုအိၣ်ဒီးတၢ်သိၣ်တၢ်သီ အတၢ်ဘျၢဖးဒိၣ်ညါမ့ၢ်နီၤ. အဝဲတမ့ၢ်ညီညီဒ်သိးလၢနဆိကမိၣ်န့ၣ် အကန့ၢ်ထဲန့ၣ်ထဲန့ၣ်တညီဘၣ်. အဝဲသနာ်က့န့ၣ် အဝဲန့ၣ်အိၣ်ဒီးအတၢ်သိၣ်တၢ်သီ ဒီးဖဲနဖျ့လီၤဝဲဒၣ် phone မ့ၢ်ဂ့ၤ နပတံထီၣ်မ့ၢ်ဂ့ၤန့ၣ် အိၣ်ဒီးအတၢ်ခဲလၢာ်ဒီး update အသးထီဘိလီၤ. န follow မ့ၢ်ကမၣ်တပျၢ်တကဲးန့ၣ် အဝဲန့ၣ် အဝဲပတဲလဲၣ် ဟ့ၣ်နၤတၢ်ကမၣ်တသ့ ဒီးတကးဘၣ်မဲာ်ညါန့ၣ် scam သ့ၣ်တဖၣ်န့ၣ် ခိးကွၢ်ဃုာ်နၤထီဘိလီၤမ့ၢ်နီၤ. ခီပညီဒ်သိးလၢ ပှၤလၢဂဲၤဝဲဒၣ် website ပှၤလၢဂဲၤဝဲဒၣ် computer system သ့ၣ်တဖၣ်န့ၣ် ကွၢ်ဃုာ်ဝဲဒၣ်တၢ်အိၣ်သးထီဘိလီၤ. နတပျၢ်တကဲးဘျးလီၤ ဒီပုၢ်ဒီဝဲၢ်မ့ၢ်နီၤ. နတပျၢ်တကဲးန့ၣ် အဃိသတးဒီး အဝဲဒၣ်တၢ်တခါဒီးတခါနီၤ ဒီပုၢ်ဒီဝဲၢ်လၢ ဖံးတၢ်မၤတၢ်တမံၤတမံၤဂ့ၤမ့ၢ်နီၤ. တၢ်ခဲလၢာ်ဆၢကတီၢ်ခဲအံၤ အါတက့ၢ်တၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်လၢတၢ်လဲၤထီၣ်လဲၤထီအစိၤမ့ၢ်နီၤ. အဃိသတးဒီးတၢ်ခဲလၢာ်န့ၣ် အဝဲလဲၤသးလၢနဘၣ်သူဝဲဒၣ် တၢ်လၢလဲၤထီၣ်လဲၤထီသ့ၣ်တဖၣ် ဒီးပမ့ၢ်တဲတၢ်ကတိၤလၢအဖုၣ်န့ၣ် computer တၢ်ဖံးတၢ်မၤသ့ၣ်တဖၣ်အါမ့ၢ်နီၤ. အဃိန့ၣ် ပလီၢ်သး ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ ကမၤလၢလီၤတံၢ်ကတၢၢ်ကွၢ်ဒဲးမ့ၢ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသ့ၣ်ထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးမ့ၢ်နီၤ. ဂီၤန့ၣ်ဟါနၤလၢခဲလၢာ်နီၤ.